ဖါတံၢ်ဘၣ်သးလီၤသူၣ်ဝဲဒိၣ်ကတၢၢ်. ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်, ခဲကနံၣ်ပဟဲလၢဒဲအံၤ, လၢကၠံဒဲအံၤ, ဒဲအိၣ်လၢန့ၣ်န့ၣ်, လၢဘၣ်ခိၣ်ခီၣ်ထံးအကဲအဝဲပကလိၤအီၣ်ဝဲဘျီမး, အံၤလၢအဝဲယမုၢ်ဂၤ ဒၢလီၤဝဲဘျီလံ ဒီပုၢ်ဒီဝဲၢ်, မုၢ်ဂၤဒၢလီၤဝဲလံ. တၢ်ပှၤသးပှၢ်, ပှၤသးပှၢ်, ပှၤသးပှၢ်, တၢ်အီၣ် ပှၤလၢခံလၢပျၢၤတၢ်အီၣ်ဒၣ်အံၤ, တၢ်ဖံဖုမ့ၢ်တဒုးနဲၣ်ပှၤ ထံၣ်ဘၣ်သ့ဘၣ်ဘၣ်တၢ်အံၤ, ဒီပုၢ်ဒီဝဲၢ်ဧၢ, လီၤလၢပဖိကိၤလံၤကိၤခဲကိာ်ဒီး ယကနၣ်ဘၣ်ဒီးပှၤလိၤအီၣ်ဝဲဘျီပှၤအီၣ်တဝံၣ်လၢၤဘၣ်. ပှၤကအီၣ်က့ၤဝဲလၢ သီၣ်လၢစွဲ သီၣ်လၢစွဲလဲၤလဲၤလီၤ. ပယီၤကိးဝဲ တ့ဝါဖိ တ့ဝါဖိ, တ့ဝါဖိဧါ, ပယီၤကိးဝဲတ့ဝါဖိ. လၢ ယမုၢ်ဂၤယဖါတံၢ် ဘျီန့ၣ် ကိးဝဲဒၣ် ထံဖိထံလံၤနီတဂၤဘၣ် သးပှၢ်လံ အိၣ်လၢကၠံဒဲမးမးလီၤ. ယဒဲတၢ်တဖျၢၣ်လီၤ. ပကကဲၤလီၤမိၢ်လီၤ ဒီပုၢ်ဒီဝဲၢ်ဧၢ, ဝဲကၠီကဲၤလီၤမိၢ်အီၤယလဲၣ်, ပကဲၤလီၤမိၢ်လီၤ, ပကလိၤခိးကွၢ်နီၤ ဒီပုၢ်ဒီဝဲၢ်, ခိးကွၢ်တကိး အဝဲ ပတအီၣ်ဘၣ်ဘၣ်ဖးယံာ်လံမး ပအီၣ်ဘၣ်လၢပနီၢ်ဆံးခါလၢညါန့ၣ်လီၤ. လၢပအိၣ်ကစၢၢ်ခိၣ်ကလိကျါလၢညါန့ၣ်န့ၣ် ပဘၣ်စံၣ်ပယီၤတဆီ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  လၢညါဝဲဘျီအီၣ်ဝံၣ်တပှၢ် စံၣ်ပယီၤ, စံၣ်ပယီၤတပှၢ်တၢၢ်န့ၣ် ပတအီၣ်ဝဲဘျီလၢၤဘၣ် ခါခါအံၤ, ပအီၣ်ဘၣ်က့ၤဒီး ခါခါအံၤတပျၢ်လီၤအံၤ ပကတ့အီၣ်ကဒါခါခါအံၤလီၤ. လဲၤန့ၣ်ဒီဒူၣ်လံ ဒီပုၢ်ဒီဝဲၢ် န့ၣ်ဒီဒူၣ်လံ, ပကူကဲၤလီၤမိၢ်လီၤ. လၢန့ၣ် မိၢ်ခုၣ်ထီၣ်လံ. ပှၤဒီပုၢ်ဒီဝဲၢ်ဧၢ, မိၢ်ကဲၤထီၣ်လံဒီးညါ, ပကပာ်လီၤဝဲဘျီလီၤ. လၢကၠံဒဲးလၢကၠံဃၢၤအံၤ, လၢဝဲခိၣ်ထံးမုာ်မး ဒီပုၢ်ဒီဝဲၢ်. ပှၤဒီပုၢ်ဒီဝဲၢ်ဧၢ, တၢ်ပညါန့ၣ် ဝဲဘျီမံလၢာ်ထီၣ်လံ, ကွၢ်လၢပစုပူၤလီၤ. လၢာ်လံ ဒီပုၢ်ဒီဝဲၢ်ဧၢ, အိၣ်တီၢ်ဂ့ၤတဘိခံဘိလီၤ. လူခီၣ်ဘ့ၣ်ကပၤ ဒီပုၢ်ဒီဝဲၢ်, မုာ်ဂ့ၤမး တၢ်ကိၢ်လီၤပှံၢ်လၢက့ၤ. လၢကီၢ်သူလ့ၤ, ယပၢ်ထံၣ်န့ၢ်ယၤ, ဖဲလၢအလဲၤလၢဖ့စနူလိၣ်ဟဲက့ၤ ကထံၣ်န့ၢ်ယဃဲဃာ်ကဲထီၣ်တဒုလံ. ဝဲဘျီကစၢ်လဲၤကျီဝဲဘျီတပိာ်ဘၣ်. တၢ်တံၢ်ပအီၣ်လူခံလၢညါလီၤ, ဘၣ်ဘျီဘျီ, လီၤဂာ်နဆိကမိၣ်နဘၣ်သးအီၣ်ယဲနီၤ. တကိးဘျီတပှၤလၢ, အီၣ်လံ, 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 ဝံၤမး ဒီပုၢ်ဒီဝဲၢ်. ဘၣ်သ့ၣ်ဘံၣ်တလၢလီၤခုၣ်ဝဲ, အိၣ်ဒီးအဘံၣ်ကူမၤသံဘၣ်. ဝဲဒၣ်ကပူၤလၢ ပူၤလၢဝဲန့ၣ်, ဝဲပအံလၢထံ ခံခါလီၤမုၢ်နီၤ, တပာ်တၢ်နီတမံၤလီၤ, ပာ်နီတမံၤလီၤဝဲ, တပာ်ဃီၤဘူၣ်ဃီၤသါတၢ်ဝံတၢ်ဆၢနီတမံၤလီၤ, မ့ၢ်ပာ်ဝဲဒီးဃီၤသါ, ဃီၤနုၢ်ထံ အံသၣ်ဆၢ တၢ်ကျါန့ၣ် ပှၤတိာ်ထီၣ်ကွံာ်ဝဲလၢခံလၢမုၢ်, တိာ်ထီၣ်ကွံာ်ဝဲလၢခံဒီး, ကၠီသးပလိာ်ဝဲလၢ ဒ်သိးလၢခံလၢပျၢၤလီၤ, တၢ်လၢပျၢၤအီၣ်, ပှၤလၢပျၢၤတၢ်အီၣ်နီၤ, ပှၤလၢပျၢၤတၢ်အီၣ်ယဲလီၤ, ပလိာ်အီၣ်ဒီး, လိာ်အီၣ်ခိၣ်ခိၣ်ဘ့ဃၢ်, ကနါလီၤမ့ၢ်ဧါသ့, ကနါ, အဝံၤနီၤ, ပှၤလၢပျၢၤတၢ်အီၣ်နီၤ, ပှၤသးပှၢ်ဟးအီၣ်ဝံၤတၢ်တမံၤယဲနီၤ, ကွၢ်ကၠီသးလၢမ့ၢ်တိၢ်ပ့ၤန့ၣ်နီၤ, မ့ၢ်တိၢ်ပ့ၤန့ၣ် ခါခါ ပှၤဆှၢအီၣ်မ့ၢ်တိၢ်ပ့ၤအိၣ်က့ၤလၢအစးလီၤ. မၤမ့ၢ်တိၢ်ပ့ၤလၢ တလူၢ်ယဲဘၣ်အိၣ်လၢဒ့ဧါ, သုဝဲမၤမ့ၢ်တိၢ်ပ့ၤ လၢလဲၣ်အဖု, ဒီပုၢ်ဒီဝဲၢ်ဧၢ, တၢ်ပညါဒီး အကဲပလိာ်အီၣ်ဝဲဘျီဝံၤလံနီၤ, ပအီၣ်ဝဲဘျီဝံၤလံနီၤ, ကဲ ပကပတုာ်က့ၤ ယကပတုာ်က့ၤ video ဖဲဖဲလီၤ ဒီပုၢ်ဒီဝဲၢ်နီၤ, ပှၤလၢကွၢ်အံၤ video တဖၣ်ဒီး အဝဲဒၣ်ကိး like ကိး share subscribe န့ၢ်ယၤနီၤ, ဒီပုၢ်ဒီဝဲၢ် ဟ့ၣ်ဂံၢ်ဘါယၤယ့ ဒီး ပှၤလၢကွၢ်တၢ်တဖၣ်မ်သုပှဲၤဒီး တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဂၤဒဲး တၢ်ဘျုးလီၤနီၤ ဒီပုၢ်ဒီဝဲၢ်.